ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲး တၢ်ယီၤပာ်ကဲသုအပူၤ ဆၢကတီၢ်နၣ်ရံၣ်ဝဲဒၣ် လၢဂီၤဒီးကတီၢ်နၣ်ရံၣ်ဝဲမ့ၢ်နီၤ ခရံာ်ပၢၢ်လီၤကဒီးလံနီၤ. ဆိသးမ့ၢ်လၢပအိၣ်ဘူးသး ဘၣ်ဆၣ်သနာ်က့ဒီး ခီဖျိလၢ ပခိၣ်ပနၢ်သုးဒူသ့ၣ်တဖၣ် အဲၣ်ဒိးဝဲဒၣ်လၢပကဘၣ်ပာ်ဖျါထီၣ်န့ၢ်အတၢ်ဂ့ၢ်တၢ်ကျိၤတဆံးတက့ၢ်. ဘၣ်ထွဲဃာ်လၢတၢ်ပဲာ်ထံနီၤဖးလၢထံလီၢ်ကီၢ်ပူၤ ဒီးတချုးလၢဆူညါဘၣ်န့ၣ် ဆၢဂ့ၤဆၢဝါဒီးပှၤကလုာ်ပှၤကညီဖိသ့ၣ်တဖၣ်နီၤ တဂၤဒီးကိးဒံနီၢ်ဂၤဒဲး သုကဘၣ်ဆိၣ်ဂ့ၤဆိၣ်ဝါမၤနၢၤအီၤကဲ ပူၤဖျဲးတၢ်ခိၣ်ကၠူကနၣ်အံၤ အဝဲန့ၣ်မ့ၢ်ဝဲဒၣ်ခရံာ်တၢ်ဆၢဂ့ၤဆၢဝါဘၣ်သုလီၤနီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သ့ၣ်တဖၣ်ကိးဒံနီၢ်ဂၤဒဲး ပကဟဲဒီးဒိကနၣ်ဒီးတၢ်ပဲာ်ထံနီၤဖးတဆံးတက့ၢ် ပကဒုးသ့ၣ်ညါအသးကွ့ၢ်ကွ့ၢ် ဘၣ်ထွဲဘၣ်ဃးလီၤ ဆၢကတီၢ်မုၢ်မဆါန့ၣ် ထံလီၢ်ကီၢ်ပူၤတၢ်အိၣ်သး ဒီး တၢ်ခဲအံၤန့ၣ် ယကပာ်လီၤဝဲဒၣ်အိၣ်ဝဲဒၣ်ခံထံၣ်, တၢ်တထံၣ်န့ၣ် ဘၣ်ထွဲဘၣ်ဃးလိာ်သးလၢအပူၤကွံာ်မဟါကယတဲလီၤတဘျီလံ, တဲလီၤတဆံးတက့ၢ်လံ. သုကထံၣ်ဘၣ်ဒီးဖိဒိၣ်မုၣ်ဖိတဂၤန့ၣ် လီၤသူၣ်ကညီၤလီၤသးကညီၤဒိၣ်မး ဒီးဖိဒိၣ်ခွါဖိတဂၤန့ၣ်, ဒီပုၢ်ဝဲၢ်ဖိခံဂၤန့ၣ် အကၠီတဂၤန့ၣ် အိၣ်ဝဲဒၣ် 7 နံၣ်လီၤ. မ့မ့ၢ်လၢအပုၢ်ဒ့ခွါတဂၤန့ၣ် မ့မ့ၢ်လၢအဒ့မုၣ်တဂၤန့ၣ် အိၣ်ဝဲဒၣ် 4 နံၣ်လီၤ. အဃိန့ၣ်ဒီး ပထံၣ်ဘၣ်လၢပၢ်တဂၤလၢထံကီၢ်ဒီးပှၤကလုာ်အဂီၢ် ဘၣ်ဟ့ၣ်လီၤကွံာ်အသးသမူအဃိန့ၣ်ဒီး ထံၣ်ဘၣ်လၢဖိဒိၣ်မုၣ်ဖိတဂၤန့ၣ် လီၤသူၣ်ကညီၤလီၤသးကညီၤဒိၣ်မးနီၤ. အဝဲပှဲၤမးဒီးတၢ်သူၣ်အုးသးအုး ပှဲၤမးဒီးတၢ်မဲာ်ထံမဲာ်နိလီၤ. အဃိန့ၣ် ယအဲၣ်ဒိးတဲသးဒီပုၢ်ဒီဝဲၢ် ဒ်သိးယတဲသ့မဟါကအသိးလီၤနီၤ, ပှၤလၢအဲၣ်ဒိးမၤစၢၤတၢ်သ့ၣ်တဖၣ်နီၤ သုမ့ၢ်အဲၣ်ဒိးတိစၢၤမၤစၢၤအီၤ ဒ်သိးလၢတၢ်ဆိကမိၣ်ဆိကမးသ့ၣ်တဖၣ်ကလီၤမၢ်နီၤ, ဖိသၣ်ဖိန့ၣ် ဆိကမိၣ်တၢ်န့ၣ် ကဲထီၣ်သးတၢ်ဆါသ့မ့ၢ်နီၤ, ဒ်သိးလၢပှၤသးပှၢ်စ့ၢ်ကီးလီၤ. အဃိန့ၣ်ဒီး ပှၤလၢအဲၣ်ဒိးတိစၢၤမၤစၢၤသ့ၣ်တဖၣ်န့ၣ်နီၤ သုဟဲကိးဝဲယၤလၢ phone သ့, သုမ့ၢ်အဲၣ်ဒိးတိစၢၤမၤစၢၤတၢ်န့ၣ် သုမ့ၢ်ဆှၢလၢ အဝဲန့ၣ် ပှၤတဂၤဂၤအိၣ်ဒီးသုတဲကျဲယၤသ့, သုမ့ၢ်အဲၣ်ဒိးဆှၢသး ယကဒုးန့ၢ်သုကျဲမ့ၢ်နီၤ. မ့မ့ၢ်လၢယအိၣ်ဖဲလၢအဘူးဖဲတခွ့တခွီဟီဒီး ယပုၢ်ဖိဝဲၢ်ဖိသ့ၣ်တဖၣ်ကိးယၤ phone တဘျုးဂၤယဲမ့ၢ်နီၤ, တၢ်မၤလီၢ် ဖိဒံဖိသၣ်သူၣ်ကၢ်သးဘီသ့ၣ်တဖၣ်န့ၣ် အဝဲဒ်ဒီးလၢတနွံညါဒီး ပကထၢဖှိၣ်ဒီးပကဆှၢလီၤန့ၢ်ဖိဒိၣ်မုၣ်ဖိတဂၤန့ၣ်, ဒီးတကးဒံးဘၣ်ဒီး မ့ၢ်အါမ့ၢ်ဂီၢ် ပမ့ၢ်န့ၢ်ပအါဟီဒီး ပကကွၢ်လီၤပသုးမုၢ်သံၣ်ဘိ ပကဘၣ်ဆိကမိၣ်ကိးကပၤဒဲးနီၤ ပအဲၣ်ဒိးတဲန့ၣ်လီၤ. အဃိန့ၣ်ဒီး ပအဲၣ်ဒိးတဲသးပှၤလၢသူၣ်အိၣ်သးအိၣ်သ့ၣ်တဖၣ် ပှၤလၢအဲၣ်ဒိးတိစၢၤမၤစၢၤသ့ၣ်တဖၣ်န့ၣ် မ်သုကဟ့ၣ်ဒီးသုစုဖိတၢ်ဟ့ၣ် လၢသုပှၤကလုာ် ဘၣ်ဟ့ၣ်လီၤကွံာ်အသးသမူ နီၢ်ကီၢ်ဒုးခံဂၤမး အဝဲတဂၤဒီး ဟ့ၣ်အမံၤအသးတန့ၢ်လီၤတံၢ်ဘၣ်, ဟ့ၣ်လီၤတံၢ်န့ၢ်ဝဲဒၣ်ဖဲအကဲဝဲဒၣ် သုးရ့ၣ်လီၤဆီ ဒံဒါ အဝဲန့ၣ် အပှၤလီၤမ့ၢ်နီၤ မၤတဲ, အဃိန့ၣ်ဒီး တမံၤတမံၤသုဆဲးကျၢဒီး ဒံဒါသ့စ့ၢ်ကီးလီၤ. ဒံဒါလၢသုးရ့ၣ်လီၤဆီန့ၣ် သုဒွးဘၣ်လီၤနီၤ တဘျီခါန့ၣ် အဝဲလၢ KNDO မး, လီၢ်ခံဟီန့ၣ် ပျီဝဲဒၣ်လၢ အဝဲဒၣ်သုးရ့ၣ်လီၤဆီတကပၤ ပျီဖးယံာ်လံ. အဃိန့ၣ် ပအဲၣ်ဒိးတဲသးကညီဖိသ့ၣ်တဖၣ်နီၤ, ပကွၢ်လၢပပှၤကလုာ်ခိၣ်နၢ် သုးဒူသ့ၣ်တဖၣ် ဂုာ်ကျဲးစၢးဝဲလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ကွၢ်ဖျါဃံဖျါလၤဒိၣ်မးလီၤ. ဒီးပအဲၣ်ဒိးတဲသးလၢကညီဖိသ့ၣ်တဖၣ်ဂဲၤဆၢထၢၣ်ကိးဒံနီၢ်ဂၤဒဲး ထိၣ်ဃူထိၣ်ဖိးလီၤကွၢ်သး ကတိၤတကိးလၢတၢ်ဃူတၢ်ဖိးဒီးတၢ်အဲၣ်တၢ်ကွံ, ပအဲၣ်ဒိးတဲသးယဲန့ၣ် အိၣ်ဆူၣ်အိၣ်ချ့အိၣ်ဆူၣ်အိၣ်ချ့ယဲ ဒ်မ့ၢ်ကိးဒံနီၢ်ဂၤဒဲးနီၤယဲ အဃိန့ၣ်ဒီး ဂဲၤဆၢထၢၣ်သကိးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီဒီး ဆီၣ်ထွဲသကိးပပှၤကလုာ်လၢဂဲၤဆၢထၢၣ်ဒုးတၢ်သ့ၣ်တဖၣ်, KNDO ပတတဲဘၣ်, KNLA ပတတဲဘၣ်, KTLA PDF ဖိပတတဲဘၣ်, တၢ်ခဲလၢာ်န့ၣ် သုဝဲသ့ၣ်အိၣ်ဝဲန့ၣ် ပာ်ဖှိၣ်မၤသကိးလီၤ ပအဲၣ်ဒိးတဲသးယဲန့ၣ်, ဒ်သိးပသုးခိၣ်ဘိၣ်ကၠီၤတဲအမတၤတဂၤလၢအလီၢ်တဂၤလၢအသနၢၣ်ဝဲ သုဝဲသ့ၣ်ကဘၣ်ဟံးတၢ်ဘံၣ်တၢ်ဘၢဒီး ကဘၣ်ဂုာ်ကျဲးစၢးဝဲ, ကဘၣ်လဲၤလၢတၢ်မဲာ်ညါမတၤ အိၣ်ဝဲမ့ၢ်မ့ၢ်လီၤ. ပတဲတဘၣ်ခဲလၢာ်ခဲဆ့ဘၣ်, ခီဖျိလၢဝဲပအိၣ်လၢထံချၢကီၢ်ချၢအဃိန့ၣ်ဒီး ပအဲၣ်ဒိးဒုးသ့ၣ်ညါဝဲဒၣ် ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်, ကိးဒံနီၢ်ဂၤဒဲး, ပဂဲၤဆၢထၢၣ်သကိးလၢတၢ်မ့ၢ်တၢ်တီ ပကဆီၣ်ထွဲသကိးပသုးမုၢ်သံၣ်ဘိသ့ၣ်တဖၣ် လၢအတၢ်ဂဲၤဆၢထၢၣ်ဒ်သိး မဟါကလၢ ပသုးဒူလၢဟ့ၣ်လီၤကွံာ်အသးသမူန့ၣ်, အဃိန့ၣ် ကဲထီၣ်တၢ်လီၤသူၣ်အုးလီၤသးအုးဒိၣ်မး, အဃိန့ၣ်ဒီးတမံၤတမံၤဒီး ပှၤလၢအဲၣ်ဒိးဆီၣ်ထွဲသး, အဲၣ်ဒိးဟ့ၣ်ဂံၢ်ဘါ အဲၣ်ဒိးဆီၣ်ထွဲက့ၤဝဲဒၣ်လၢပှၤကမၤဘူၣ်ထီၣ်မ့ၢ်ဂ့ၤ, ဒီးဖိလံၤလၢအိၣ်လီၤတဲာ်လၢဟံၣ်ဖိဃီဖိလၢလီၢ်ခံသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢသူၣ်အိၣ်သးအိၣ်ဒီးပှၤလၢအဲၣ်ဒိးတိစၢၤမၤစၢၤသ့ၣ်တဖၣ်န့ၣ် သုဆဲးကျၢမ့ၢ်တန့ၢ်ဘၣ်သုကိးယၤလၢ phone သ့, ဒီးယကဒုးနဲၣ်သုကျဲ, သုမ့ၢ်အဲၣ်ဒိးမၤစၢၤသုဆှၢလၢ စုဝဲသ့ယ့, ဖဲသုတၢ်သးအိၣ်န့ၣ်, ဒီးပကအသုဝဲသ့ၣ်ကမၤန့ၢ်ပှၤဒီး video file မတၤခဲလၢာ်ခဲဆ့လီၤ မၤတၢ်မၤတခါတခါန့ၣ်, တံၤဒါကမၤလၢနီၢ်ကစၢ်လီၤတံၢ်လီၤဆဲးလီၤ တခါတခါ အသုဝဲသ့ၣ်ကရဲၣ်ကျဲၤဝဲလီၤ. အဃိန့ၣ် ပတဲတကိးဒၣ်ဒီးတံၤဒါမတၤ, တၢ်ပကိးယဲလၢနီၢ်ကီၢ်လၢယကၠီမးနီၤ ပကိးယဲလၢတံၤလီၤ ပကိးတံၤဒါဒီးပကိးတံၤဒါယံလီၤ. အဃိန့ၣ် တၢ်တမံၤတမံၤန့ၣ် ပအဲၣ်ဒိးတဲသး ပဘၣ်သးခုဃုာ်ပှၤလၢအသးခုလီၤ, ဘၣ်သးအုးဃုာ်ပှၤလၢအသးအုးလီၤ. အဃိန့ၣ် မၤတဘၣ်ဘၣ်. ပကွၢ်လၢဖိဒိၣ်မုၣ်ဖိ ဒီပုၢ်ဝဲၢ်ဖိခံဂၤန့ၣ် လီၤသူၣ်ကညီၤလီၤသးကညီၤလီၤနီၤ. တမ့ၢ်လၢတၢ်အိၣ်တၢ်ယၢၤတၢ်နီတမံၤဘၣ်. ခီဖျိလၢပၢ်တဂၤ ဘၣ်မၤလၢထံကီၢ်ပှၤကလုာ်အဂီၢ်အဃိန့ၣ်, အဃိန့ၣ်ဒီး လၢတဖျးမဲာ်ကတီၢ်ဝဲဒီး သးသမူဘၣ်ဟးထီၣ်ကွံာ်ဝဲန့ၣ် ပဆိကမိၣ်ဒီးပသူၣ်တမုာ်သးတမုာ်ဘၣ်. ဘၣ်ဆၣ်သနာ်က့ဒီး ပပာ်လုၢ်ပာ်ပှ့ၤအီၤ, ပယူးယီၣ်ပာ်ကဲအီၤလီၤ. ဒ်အဝဲမ့ၢ်ဝဲဒၣ် သုးဒူလၢအဂ့ၤတဂၤ, မ့ၢ်စ့ၢ်ကီးပှၤတဂၤလၢအဲၣ်ဘၣ်ထံအကီၢ်, မ့ၢ်စ့ၢ်ကီးပှၤတဂၤဟ့ၣ်လီၤသးတုၤလီၤတီၤလီၤအဃိန့ၣ် ပဘၣ်ဂဲၤဆၢထၢၣ်သကိး တၢ်သူၣ်ဖျၢၣ်ဃီသးဖျၢၣ်ဃီ ပဘၣ်ဆီၣ်ထွဲသကိးလီၤ. တၢ်တဲတထံၣ်န့ၣ် ခံထံၣ်တထံၣ်န့ၣ် ဘၣ်ထွဲဘၣ်ဃးလိာ်သးလၢ ယအဲၣ်ဒိးဘူးဘၣ်သ့ၣ်ညါစ့ၢ်ကီး ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲး, ယလိၣ်ဘၣ်သုတၢ်ထုကဖၣ်ဒီး ယလိၣ်ဘၣ်သုတၢ်ဆီၣ်ထွဲမၤစၢၤသပှၢ်ကတၢၢ်လီၤ. ပတဘၣ်ခွဲးတၢ်ဆၢတလီၤဘၣ်. ခဲအံၤန့ၣ် ပတဲသုတတီလီၤ. စးလၢသုးရ့ၣ်လီၤဆီမ့ၢ်ဂ့ၤ, သုးရ့ၣ် 16, 17 ဒီး ပတတဲလၢၤဘၣ် သုသ့ၣ်ညါလီၤ. ပှၤလၢဂဲၤဆၢထၢၣ်ပာ်ဖှိၣ်မၤသကိးဒီး PDF ဖိသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, အဃိန့ၣ်န့ၣ် ပကဘၣ်ကၠီၣ်မဲာ်ကၠီၣ်နါဒီး ပကဘၣ်ဂဲၤဆၢထၢၣ်သကိး အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့, အဝဲ friend အိၣ်ဆူၣ်အိၣ်ချ့လီၤယၤ. အဃိန့ၣ်ဒီး တၢ်တမံၤတမံၤန့ၣ် ပအဲၣ်ဒိးတဲသးလၢ ပကဂဲၤဆၢထၢၣ်လၢတၢ်ဃူတၢ်ဖိးဒီး ပကဆီၣ်ထွဲသကိး ပတဘၣ်ခွဲးတၢ်ဆၢတလီၤဘၣ်. ပကကွၢ်လၢခဲအံၤန့ၣ် ဆၢကတီၢ်လၢသုးက့ဃုဟီၣ်ကဝီၤနီၤ ပတဲပာ်စၢၤလီၤ ပတီၢ်ဖဲသုးက့ဃုတဘ့ၣ်လီၤနီၤ. အဃိန့ၣ် ပသုးမုၢ်သံၣ်ဘိသ့ၣ်တဖၣ်န့ၣ် ပာ်ဖှိၣ်မၤသကိးတၢ်ဒီဒူၣ်ဒီထၢ. အဃိတၢ်လၢအရ့ဒိၣ်တမံၤအံၤန့ၣ် ပကဘၣ်ဂဲၤဆၢထၢၣ်လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ ပဘၣ်ဆီၣ်ထွဲ, ပတဘၣ်ခွဲးတၢ်ဆၢတလီၤနီတပူၤဘၣ်. KNDO မ့ၢ်ဂ့ၤ, KNLA မ့ၢ်ဂ့ၤ, KTLA မ့ၢ်ဂ့ၤ, PDF ဖိမ့ၢ်ဂ့ၤ, ပှၤလၢဂဲၤဆၢထၢၣ်ဖဲန့ၣ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်, လၢနၤယၤပဝဲသ့ၣ်တဖၣ် ပအိၣ်လၢထံဆၢကီၢ်ချၢ, ပမၤဘၣ်တၢ်မုာ်မုာ်ခုၣ်ခုၣ် လၢတၢ်ကိၢ်တၢ်ဂီၤတအိၣ်ဒံးဘၣ် ပတဲသး ပမ့ၢ်ဘၣ်တိၢ်နၢ်တူၢ်ကျ့ၤပသးဘၣ်ဆၣ်သနာ်က့န့ၣ် ပသုတသးပ့ၤနီၣ်ဒီးပပှၤကလုာ်သ့ၣ်တဖၣ်န့ၣ်တဂ့ၤ ပတဲသးယဲန့ၣ်နီၤ. အဃိန့ၣ် သုကဃူသကိးကျဲ, သုကဆီၣ်ထွဲမၤစၢၤ လၢစုဖိတၢ်ဟ့ၣ်မ့ၢ်ဂ့ၤ, လၢတၢ်ဘူၣ်တၢ်ဘါမ့ၢ်ဂ့ၤ, ပအဲၣ်ဒိးတဲပၠးသုအပတီၢ်ထံလီၤ. တၢ်ဂ့ၢ်တၢ်ကျိၤယမ့ၢ်ပာ်ဖျါခဲလၢာ်ဃီ ယဘၣ်လၢဒုၣ်ဒါသ့ၣ်တဖၣ်ကန့ၢ်ဝဲဒၣ် ပခိၣ်ပနၢ်ဒီးပသုးမုၢ်သံၣ်ဘိ ပသုးဒူသ့ၣ်တဖၣ်တၢ်ခူသူၣ်အဃိန့ၣ် ယကတဲပၠးသုတမီၢ်န့ၣ် အိၣ်ဆူၣ်အိၣ်ချ့ကီးလၢဂ့ၤ. အဃိန့ၣ် တၢ်တမံၤတမံၤန့ၣ် ပအဲၣ်ဒိးတဲပၠးသုညါလီၤ. ယဆိကမိၣ်သးဒ်ယံာ်တမီၢ်ဘၣ်ဒီး သုကနၢ်ဟူဘၣ်တၢ်လၢအမုာ်အခုၣ်လီၤ ယဆိကမိၣ်သးယါလီၤ. ပတၢ်မုၢ်လၢ်ကွၢ်ကၠိအိၣ်ဒံး, ပခိၣ်ပနၢ် ပသုးမုၢ်သံၣ်ဘိအတၢ်ဖံးတၢ်မၤတဝံၤဒံးဘၣ်အဃိန့ၣ် ပကတဲတၢ်ခဲလၢာ်ခဲဆ့န့ၣ် ပတဲတသ့ဘၣ်, ပပာ်ဖျါတဘူၣ်ဘၣ် ပအဲၣ်ဒိးတဲသးန့ၣ်. တၢ်လၢအရ့ဒိၣ်တမံၤဟီဒီး ပအဲၣ်ဒိးတဲသးလၢ ကညီဖိ မ်ကမၤစၢၤကညီဖိ, ကညီဖိကထိၣ်ဃူထိၣ်ဖိးလိာ်သး, ပမ့ၢ်ကွၢ်လၢနၤတဲဆါလိာ်သးဒီးယၤတဲဆါလိာ်သး တၢ်ဘျုးအဖှိၣ်လၢပဂီၢ်တအိၣ်ဘၣ်. ပအဲၣ်ဒိးတဲသးယဲန့ၣ်လီၤ. အဃိ ပအဲၣ်ဒိးတဲသးလၢ ဂဲၤဆၢထၢၣ်သကိး, တဂၤလၢလီၢ်ကျဲ တဂၤလၢသနၢၣ်ဒၣ်ဝဲ, ဆီၣ်ထွဲတိစၢၤမၤစၢၤ ပပှၤကလုာ်ကညီဖိသ့ၣ်တဖၣ်, တၢ်တဲဆူးတဲဆါသးသ့ၣ်တဖၣ်န့ၣ် တမ့ၢ်တၢ်လၢမၤဒိၣ်ထီၣ်ပှၤတမ့ၢ်ဘၣ်. မ့မ့ၢ်တခီန့ၣ် မ့ၢ်တၢ်လၢမၤလီၤမုၢ်လီၤဖးပှၤဒီး မ့ၢ်စ့ၢ်ကီးတၢ်လၢဒုးအ့ၣ်လိာ်ဆိးက့လိာ်သးတကးဘၣ်. ကဲထီၣ်စ့ၢ်ကီးတၢ်ဆူးတၢ်မဲလၢကညီဖိကဒဲကဒဲအကျါ, ပမ့ၢ်ကွၢ်လၢထံလီၢ်ကီၢ်ပူၤတၢ်အိၣ်သး သုးမုၢ်သံၣ်ဘိ PDF ဖိအမတၤသတတဲဘၣ်. ပီၢ်လိာ်သးခံ မၤသကိးတၢ် လဲၤတပူၤဃီ အီၣ်တပူၤဃီ အိၣ်တပူၤဃီ ခဲလၢာ်ခဲဆ့လီၤ. တၢ်လၢအဘံဘူန့ၣ် ဘံဘူလၢပတဲလၢပှၤလၢမၤတၢ်ကစီၣ် တၢ်ပဲာ်ထံနီၤဖးဒ်သိး ခရံာ်ရိၣ်အမတၤဒ်တသ့ၣ်ညါလၢၤဘၣ်, ပှၤန့ၣ်ပှၤသ့ၣ်ညါလၢၤဘၣ်ကွၢ်လီၤတဘျီဃီန့ၣ်. အဃိန့ၣ် တၢ်သ့ၣ်တဖၣ်န့ၣ် မ်ပကပတုာ်အီၤ, ပကကွၢ်လီၤလီၤခဲအံၤလၢထံလီၢ်ကီၢ်ပူၤတၢ်အိၣ်သး လၢပခိၣ်ပနၢ်ဂဲၤဆၢထၢၣ်, ပသုးမုၢ်သံၣ်ဘိသ့ၣ်တဖၣ်ဂဲၤဆၢထၢၣ် ပာ်ဖှိၣ်မၤသကိးတၢ်. အဃိန့ၣ်န့ၣ် ပလိၣ်ဘၣ်ဝဲဒၣ်သုတၢ်မၤစၢၤ ဒီးပလိၣ်ဘၣ်စ့ၢ်ကီးသုတၢ်ထုကဖၣ်. ယမ့ၢ်တဲလိၣ်ဘၣ်သုတၢ်ထုကဖၣ်ဒီး နီၢ်စဲးတွဲဒုးကပိာ်ထွဲထီၣ်ခံလီၤ. ခါဆူမဲာ်ညါ တအါနံၤတအါသီဘၣ် သုကနၢ်ဟူဘၣ်တၢ်လီၤတံၢ်လီၤဆဲးလီၤ. ဒီးပကသ့ၣ်နီၣ်ဘၣ်စ့ၢ်ကီးပသုးဒူဖိသ့ၣ်တဖၣ်လၢ သုးမုၢ်သံၣ်ဘိမ့ၢ်ဂ့ၤ ခိၣ်နၢ်မ့ၢ်ဂ့ၤ လၢတၢ်ထုကဖၣ်တကးလၢပှၤဘၣ်ဒိဘၣ်ထံးသ့ၣ်တဖၣ်အဂီၢ်, ပကနီၣ်ဘၣ်လၢတၢ်ထုကဖၣ်ဒီးတၢ်ဆီၣ်ထွဲမၤစၢၤသ့ၣ်တဖၣ် ပသုတသးပ့ၤနီၣ်တဂ့ၤ, ဒီးပသုတသးပ့ၤနီၣ်သုးနီတဖုတဂ့ၤ. ပမ့ၢ်မၤစၢၤန့ၣ် ပတဘၣ်အဲၣ်ဒိၣ်ဆံးဒၣ်ဘၣ်. ပမ့မ့ၢ်ပကိးသးလၢပှၤကညီဖိဒီး ပအဲၣ်ပပှၤကလုာ်ကညီဖိန့ၣ် သုးကျိၤတဘိန့ၣ်ထဲန့ၣ် မ့ၢ်န့ၢ် 3000, KNDO, KNLA, KTLA, PDF ဖိ ပတဘၣ်ခွဲးတၢ်ဆၢတလီၤဘၣ်. မ့ၢ်ဒၣ်ပှၤသ့ၣ်တဖၣ်န့ၣ် တူၢ်ဆါတူၢ်ခီၣ်တူၢ်သံအသး ပတဲသ့ပတဲဘူးလီၤ. အဃိန့ၣ် ပကဘၣ်ဂဲၤဆၢထၢၣ်သကိးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီဒီး ပကဘၣ်ဆီၣ်ထွဲသကိးလီၤ ပတဲသးယဲန့ၣ်. အဃိန့ၣ် ယအဲၣ်ဒိးဟဲဒီးဘူးဘၣ်သ့ၣ်ညါဘၣ်သုတၢ်ဂ့ၢ်တၢ်ကျိၤညါလီၤ. အဝဲန့ၣ် ယလိၣ်ဘၣ်သုတၢ်ဒုးလီၤဆီဒီး ပသုးရ့ၣ်လီၤဆီ တံၤဒါပှဲၤစ့ၢ်ကီးဒ်န့ၣ်လီၤ. တလိၣ်ဘၣ်တၢ်လၢတၢ်ပှဲၤဘၣ်, တဃ့ပှၤလၢတၢ်ချံတၢ်သၣ်အပှ့ၤဘၣ်, အိၣ်လၢတၢ်သးအိၣ် မ့ၢ်အီၣ်ဘၣ်ပှၤသုးဖိသံၣ်ဖိသ့ၣ်တဖၣ် မ့ၢ်အီၣ်ဘၣ်မိၢ်ဂံၢ်တိၢ်ဖိမတၤဖိန့ၣ် ပသူၣ်မံပသးမုာ်လီၤ. လၢန့ၣ်နာ်က့န့ၣ် ပှၤကစးထီၣ်တ့မိၢ်ဂံၢ်တိၢ်ဧါ, ပှၤကရဲၣ်ကျဲၤပာ်တၢ်တခါတခါ, အဃိန့ၣ် ပလိၣ်ဘၣ်နီၢ်ကီၢ်သုတၢ်ဆီၣ်ထွဲမၤစၢၤသပှၢ်ကတၢၢ်လီၤ. နီတဂၤလွံၢ်ဘးယဲၢ်ဘး, 10 ဖိ 20 ဖိ ခံဘးသၢဘး ပတတဲဘၣ်. လၢသုတၢ်သးအိၣ် မ်ပကဂဲၤဆၢထၢၣ်သကိးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီ ပတဲသးယဲန့ၣ်, အဝဲန့ၣ် ခရံာ်ဟဲဒီးဒုးသ့ၣ်ညါဘၣ်သုလီၤ. နီၢ်ကီၢ်န့ၣ် ယပာ်သးလၢယတတဲနၤကံနၤကၠိ ယတတဲနၤလၢၤဘၣ်, ယကအိၣ်ဘူးသးလၢဘၣ်ဆၣ်သနာ်က့ ပှၤသူၣ်က့သးပှၢ် ပခိၣ်ပနၢ်သုးဒူသ့ၣ်တဖၣ် အဲၣ်ဒိးလၢပပာ်ဖျါထီၣ် ပှၤပာ်ဖျါထီၣ်အိၣ်လံ ပှၤလၢအဂၤဒီပုၢ်ဒီဝဲၢ်တံၤဖိသကိး ဒ့မုၣ်ဒ့ခွါသ့ၣ်တဖၣ် ပာ်ဖျါထီၣ်အိၣ်လီၤစ့ၢ်ကီးလီၤ. ဘၣ်ဆၣ်သနာ်က့ဒီး လၢပလဲၤညီနုၢ်က့ၤညီနုၢ် ပအီၣ်ဘၣ်ဃုာ် ပသ့ၣ်ညါသးအဂ့ၢ်အကျိၤ မ့ၢ်တဲတံၤဒါဒီးပှၤအပူၤကွံာ်န့ၣ် ပအိၣ်ဘၣ်လၢမုၢ်အ့ပူၤ တၢ်လီၢ်တၢ်ကျဲ KNDO ဝဲၤလီၢ်ခိၣ်သ့ၣ်တဖၣ် ခဲလၢာ်ခဲဆ့လီၤ. တကးဘၣ်လၢသုးက့ယီၢ်ကဝီၤဒီးဒ်သိးလီၤ. အဃိန့ၣ်န့ၣ် အသုသ့ၣ်သ့ၣ်ညါဘၣ်ဝဲဒၣ် တၢ်တမံၤတမံၤအီၤဒ်န့ၣ် တမ့ၢ်လၢအသုသ့ၣ်ဃ့တၢ်ဘၣ် တမ့ၢ်လၢအီၣ်တအိၣ်ဒီးဃ့တၢ်ဒ်န့ၣ်တမ့ၢ်စ့ၢ်ကီးဘၣ်. ပမ့ၢ်ကိးလီၤသးလၢပမ့ၢ်ပှၤကညီဖိ ဒီးပကဘၣ်ဆီၣ်ထွဲဒၣ်ပသုးမုၢ်သံၣ်ဘိလၢဂဲၤဆၢထၢၣ်သ့ၣ်တဖၣ် အသုသ့ၣ်ဃ့တၢ်တဘူၣ်ဘၣ်. ဘၣ်ယိၣ်ဒၣ်လၢပှၤကတဲဆူးတဲဆါအဂီၢ် လၢအတၢ်ဖံးတၢ်မၤဝဲန့ၣ် တူၢ်ဆါတူၢ်ခီၣ်အသး ဒီးမၤကစုအီၣ်ကစု လၢအတၢ်အိၣ်မူပူၤလီၤ. အဃိန့ၣ် တၢ်တမံၤတမံၤန့ၣ် ပအဲၣ်ဒိးတဲသးလၢ တလိၣ်ပဘၣ်တဲဆူးတဲဆါအသးဘၣ်. အလီၢ်လၢဆီၣ်ထွဲမၤစၢၤန့ၣ် ပကဘၣ်ဆီၣ်ထွဲ အိၣ်ဆူၣ်အိၣ်ချ့ကိးဒဲးနီၢ်ဂၤဒဲးနီၤ ဖိဒိၣ်ကၢ်လံၤသ့ၣ်တဖၣ် အလီၢ်လၢဆီၣ်ထွဲန့ၣ် ပကဘၣ်ဆီၣ်ထွဲလီၤ. ပကဂဲၤဆၢထၢၣ်သကိးကွၢ်လၢတၢ်သူၣ်တဖျၢၣ်ဃီသးတဖျၢၣ် ပကဆီၣ်ဖျိးကွၢ်ပဒုၣ်ပဒါမီၤစိရိၤ မ့ၢ်အီၤလဲၣ်အပှၤသ့ၣ်တဖၣ်န့ၣ် ခဲသုကထံၣ်ဘၣ်နီၤ သုးခိၣ်အဲၣ်စ့ဝါဒီးသုးမုၢ်သံၣ်ဘိပာ်ဖှိၣ် သုးပာ်ဖှိၣ်ဝဲန့ၣ်သ့ၣ်တဖၣ်န့ၣ် ဂဲၤဆၢထၢၣ် ပာ်ဖှိၣ်မၤသကိးန့ၣ် သုထံၣ်ဘၣ်မ့ၢ်ဧါ. ပယီၤန့ၣ်ခဲအံၤန့ၣ် မ့ၢ်အဒ်လဲၣ် အတၢ်လဲၤခီဖျိအိၣ်ထဲလဲၣ်တအိၣ်ထဲလဲၣ် သုကွၢ်လီၤသုသ့ၣ်ညါလီၤနီၤ. မ့မ့ၢ်လၢအပူၤကွံာ် တၢ်မၤလ့လ့ တၢ်မၤခိၣ်ခိၣ်ကိးကိးသ့ၣ်ဖှဲးန့ၣ် တညီဘၣ်. သုးလၢညါတဖှဲးဒီးသုးခဲအံၤန့ၣ်ကွၢ်လီၤ. သုးခဲတဖှဲးပှၤခးပှၤကိးဃၣ်အီၤ ပာ်လီၤဝဲကျိဝၢ်ကၠီဒီး မ့ၢ်ကွၢ်လၢသုးလၢအပူၤကွံာ်သ့ၣ်တဖၣ်န့ၣ် ယတဲသု တညီဘၣ်. အမ့ၢ်ဝဲအဂၤ 30 40 ဒီးသုပှၤကဖီၣ်သမူဒံးအဂၤ 10 20 ပတနၢ်ဟူဘၣ်နီတဘျီဘၣ်မး ပအဲၣ်ဒိးတဲသးယဲန့ၣ်. အဃိန့ၣ်န့ၣ် သုးခဲန့ၣ် သုကသ့ၣ်ညါဘၣ်လီၤ. တမ့ၢ်လၢသုးလၢလဲၤခီဖျိတၢ်ဒုးတၢ်ယၤလီၤတံၢ်လီၤဆဲးဘၣ်. ဘၣ်သ့ၣ်သ့ၣ်သုးနာ်က့န့ၣ် သုးလၢထီပူၤအီၤ ပှၤကထုးလၢထီပူၤအီၤ မတၤကအိၣ်မ့ၢ်မ့ၢ်မး. အဃိန့ၣ် တမ့ၢ်လၢခီဖျိတၢ်ဒုးတၢ်ယၤဘၣ်. ပှၤကိးဃၣ်အီၤ ပှၤခးပယၤ ဘၣ်ဒိဘၣ်ထံးသံပယၤ ဘျီန့ၣ် ပှၤဖီၣ်သမူဒံးန့ၢ်ပယၤ. အဃိန့ၣ်န့ၣ် သုကဘၣ်ဆိကမိၣ်ခဲအံၤန့ၣ် သုးန့ၣ်အဂံၢ်အဘါအိၣ်ဒ်လဲၣ်, သုးန့ၣ်အတၢ်ပာ်သူၣ်ပာ်သးသဟီၣ်အိၣ်ဆံးလဲၣ် သုဘၣ်ဆိကမိၣ်ယဲန့ၣ်တခါလီၤ. အဃိန့ၣ် ပအဲၣ်ဒိးတဲသးလၢ မ့မ့ၢ်သုးလၢအပူၤကွံာ်ဒ်တညီဘၣ်. နကိးဃၣ်န့ၣ် လၢနကအိၣ်တ့ၢ်လၢပှၤမဲာ်ညါယၤ လၢပယီၤသုးတအိၣ်တီဘၣ် နကအိၣ်တ့ၢ်ဆိလၢပယီၤသုးမဲာ်ညါယၤ. အဃိန့ၣ် တၢ်မၤလ့လ့တၢ်မၤခိၣ်ခိၣ်လၢညါဆူၣ်မး, ပှၤသ့ၣ်ညါလီၤ ပှၤလၢဒုးဘၣ်တၢ်လဲၤခီဖျိဘၣ်တၢ်လၢအပူၤကွံာ် စးလၢပတဲလီၤဖဲ 88 အစိၤန့ၣ်န့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ပှၤထီၣ်မ့ၢ်တန့ၢ်န့ၣ် တၢ်မၤလ့လ့မ့ၢ်ထီၣ်န့ၣ် ကဲထီၣ်အါတက့ၢ်အကဲထီၣ်လီၤ. အဃိန့ၣ် ပဘၣ်ဆိကမိၣ်, အဃိန့ၣ် ပအဲၣ်ဒိးတဲသး ပသးခုဒိၣ်မးလၢပသုးမုၢ်သံၣ်ဘိသ့ၣ်တဖၣ်တဂၤဒီး ကိးဒဲးနီၢ်ဂၤ သုဝဲသ့ၣ်ပာ်ဖှိၣ်မၤသကိးတၢ်သူၣ်တဖျၢၣ်ဃီသးတဖျၢၣ်ဃီ ဒီးဂဲၤဆၢထၢၣ်သကိးအဃိန့ၣ် လၢပဝဲပကဲထံဖိကီၢ်ဖိကမျၢၢ်ဖိ ပအိၣ်လၢထံချၢကီၢ်ချၢသ့ၣ်တဖၣ် ပဘၣ်ကၠီၣ်မဲာ်ကၠီၣ်နါ ပဘၣ်ကွၢ်လီၤဒီးပှၤမ့ၢ်တဲဒ်လဲၣ်က့ၤဒ်လဲၣ်က့ၤနာ်က့သ့ၣ်န့ၣ် တလိၣ်လၢသူၣ်ဒ့ဒီသးဒ့ဒီဘၣ်. တၢ်လၢသုဂဲၤဆၢထၢၣ်ဒီးဆီၣ်ထွဲသုပှၤကလုာ်န့ၣ် ဂဲၤဆၢထၢၣ်အီၤ ဆီၣ်ထွဲအီၤ ပှၤလၢဂဲၤဆၢထၢၣ်ဒုးအဒုၣ်အဒါမီၤစိရိၤန့ၣ် တလိၣ်လၢပဘၣ်ပဲာ်ထံနီၤဖးဒီးပဘၣ်ခွဲးတၢ်ဆၢတလီၢ်ဘၣ်န့ၣ် ယအဲၣ်ဒိးတဲပျးဝဲဒၣ် ပဒီပုၢ်ဒီဝဲၢ်မိၢ်ပၢ် သရူးသရၣ်ကိးဒဲးနီၢ်ဂၤဒဲး ပကဆီၣ်ထွဲသကိး အဃိန့ၣ် ယအဲၣ်ဒိးဟဲဒီးဆၢကတီၢ်နၣ်ရံၣ် ယအဲၣ်ဒိးဟဲဒုးသ့ၣ်ညါက့ၤသု ဒ်သိးယတဲသုသုမုၢ်ဂၤအသိးလီၤ. တမ့ၢ်လၢပသုးမုၢ်သံၣ်ဘိယါ ပ KNDO ဒီးပဒ့ခွါသုးခိၣ်အဲၣ်မၠးထူအမတၤ ဖဲန့ၣ်သုးခိၣ်ဒးဘီ သုးခိၣ်အဲၣ်စ့ဝါ ဖုချၢအနီၤ ပှၤအိၣ်ဖဲန့ၣ်သ့ၣ်တဖၣ်န့ၣ် တမ့ၢ်လၢအဃ့တၢ်နီတဂၤဘၣ် တံၤဒါသ့ၣ်တဖၣ်န့ၣ် အတဃ့တၢ်နီတဂၤဘၣ် အဃ့တၢ်တဘူၣ်ဘၣ် သ့ၣ်ညါလီၤအသး အဃိန့ၣ်တဃ့တၢ်ဘၣ် အိၣ်လၢပဝဲနၤယၤပဝဲသ့ၣ်တဖၣ် ပပှၤကလုာ်ဂဲၤဆၢထၢၣ် ပဆီၣ်ထွဲမ့ၢ်တလၢမ့ၢ်တပှဲၤ လၢသုတၢ်သးအိၣ်အဖီခိၣ်န့ၣ် သုမ့ၢ်မၤစၢၤဘၣ် 10 ဖိ အယဲၢ်ဘးဖိန့ၣ် ကကဲထီၣ်တၢ်ဂံၢ်တၢ်ဘါဒီး ကကဲထီၣ်တၢ်ဘျုးတၢ်ဖှိၣ် ဒီးအသုဝဲသ့ၣ်မ့ၢ်အီၣ်ဘၣ်ဝဲဒၣ်န့ၣ် အသုဝဲသ့ၣ်န့ၣ် ကန့ၢ်ဂံၢ်န့ၢ်ဘါအဂီၢ်န့ၣ် ပဘၣ်ဆိကမိၣ်တၢ်သ့ၣ်တဖၣ်န့ၣ် အဃိန့ၣ် ယအဲၣ်ဒိးတဲသးပှၤလၢအဲၣ်ဒိးမၤစၢၤတၢ် သုဆှၢလီၤညီနုၢ်လၢမတၤစုလဲၣ် သုဆှၢလီၤသ့လီၤ. ဒီးပုၢ်ဖိဝဲၢ်ဖိလၢအိၣ်ဘူးဝဲသ့ၣ်တဖၣ်နီၤ ဆှၢမ့ၢ်တအါဂီၢ် မ့ၢ်ဒၣ်ဆဲးကျၢ ပှၤဂၤမ့ၢ်တန့ၢ်ဘၣ်သုဆဲးကျၢဒီးယၤသ့ ယကဒုးနဲၣ်သုကျဲ မ့မ့ၢ်လၢတံၤဖိသကိးဖိယါသိး ယတဲတ့ၢ်မုၢ်ကီၢ်အသိးလၢ ပှၤလၢအဲၣ်ဒိးမၤစၢၤဝဲဒၣ် ဒ်သိးလၢဖိသၣ်ဖိသ့ၣ်တဖၣ်နာ်က့သ့ၣ်ဂ့ၤဒီး သုဟဲဆဲးကျၢဒီးယၤသ့ ယကဒုးနဲၣ်သုကျဲ မ့မ့ၢ်ခီသုမ့ၢ်အဲၣ်ဒိးတိစၢၤမး သုဟဲလၢယအိၣ်တၢ်လီၢ်ဒီး သုဟ့ၣ်ယၤသ့ မ့တမ့ၢ်သုဆှၢလၢမ့ၢ်ဘီအိၣ်သ့ ပကမၤလီၤတံၢ်န့ၢ်သုမံၤသုသးကိးဂၤဒဲး ဘျီန့ၣ် မ့ၢ်တုၤလီၤလၢလီၤန့ၣ်န့ၣ် ပကဒိးန့ၢ်သုဒီး video file ပမ့ၢ်တပာ်လီၤလၢယနဂၤဘၣ်ဆၣ်သနာ်က့န့ၣ် ပကဆှၢန့ၢ်သုတဂၤလၢ Messenger အိၣ်သ့လီၤ. မ့ၢ်ပာ်လီၤ ပပာ်လီၤသ့စ့ၢ်ကီးလီၤ. အဃိန့ၣ် ပအဲၣ်ဒိးတဲသးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ ပကအိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံလၢပခိၣ်ပနၢ်သုးဒူသ့ၣ်တဖၣ်အိၣ်လၢတၢ်မဲာ်ညါ ဘၣ်ဟ့ၣ်လီၤအသး ဘၣ်တူၢ်ဆါခီၣ်ဆါအသး မ့ၢ်အီၣ်ဘၣ်ဂီၢ်မီၤထူဖိ တဘိဖိခံဘိဖိဧါ အဃိန့ၣ်ဒီး ပတဲဒၣ်ဒိ မီၤထူပတီၢ်လီၤ. ပတတဲလၢကိၣ်ဖိနီၢ်ဖိပတီၢ်ဘၣ်. ပတတဲဒၣ်ဆါလၢလုၢ်အီၣ်ဟံၣ်ဖိဃီဖိပတတဲဘၣ်. လၢအကစၢ်တူၢ်နးတူၢ်ခီၣ်အသးန့ၣ်န့ၣ် မ့ၢ်အီၣ်ဘၣ်တဂီၢ်မိၢ်ဂံၢ်တိၢ်ဖိတဘိဧါန့ၣ် အသုသ့ၣ်သူၣ်မံသးမုာ်လီၤမ့ၢ်ဧါနီၤ. အဃိန့ၣ် ပအဲၣ်ဒိးတဲသး ဒီပုၢ်ဒီဝဲၢ်လၢကီၢ်ကၠီၣ်တဲာ်ပူၤမ့ၢ်ဂ့ၤ, ဒီပုၢ်ဒီဝဲၢ်လၢကီၢ်ချၢသ့ၣ်မ့ၢ်ဂ့ၤ, ကီၢ်တဘ့ၣ်ဒီးကီၢ်ဘ့ၣ်ဒဲးမ့ၢ်ဂ့ၤ, ပကဂဲၤဆၢထၢၣ်သကိးတၢ်သူၣ်တဖျၢၣ်ဃီသးတဖျၢၣ်ဃီဒီး ပကဆီၣ်ထွဲသကိးပသုးမုၢ်သံၣ်ဘိ ပသုးဒူပခိၣ်ပနၢ်လၢဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ် ပအဲၣ်ဒိးတဲသးယဲန့ၣ်. အိၣ်ခ့ဒီး ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သရူးသရၣ်ကိးဒဲးနီၢ်ဂၤဒဲးနီၤ, ပ မ့ၢ်တဲအါန့ၣ် အဝဲလၢာ်အါလီၤ. ပတဲအါစ့ၢ်ကီးဒီး ပှၤကနာ်ဝဲတကဲစ့ၢ်ကီး ပအဲၣ်ဒိးတဲသး ပကတဲပာ်ပှဲၤလီၤနီၤ. ပကထံၣ်သးလၢခံတပတီၢ်ဒီး မ်တၢ်ထံတၢ်တီကစၢ် ယွၤလၢအမူဝဲတဂၤဒီး တၢ်ဘူၣ်တၢ်ဘါလၢသုဘူၣ်အီၤသုဘါအီၤန့ၣ် ကအံးထွဲကွၢ်ထွဲသု ဒီးကအံးထွဲကွၢ်ထွဲစ့ၢ်ကီး ပသုးမုၢ်သံၣ်ဘိသ့ၣ်တဖၣ် တဂၤဒီးကိးဒဲးနီၢ်ဂၤဒဲး အဝဲန့ၣ်မ့ၢ်ဝဲဒၣ် ခရံာ်ဟဲဒီးဆၢဂ့ၤဆၢဝါဒီး ပာ်ဖျါန့ၢ်သု တၢ်စံးတၢ်ကတိၤ တၢ်ဂ့ၢ်တၢ်ကျိၤလၢအအိၣ်သ့ၣ်တဖၣ်တဆံးတက့ၢ်လီၤ. ပကထံၣ်သးလၢခံတပတီၢ်ဒီး တၢ်မ့ၢ်လီၤတိၢ်လီၤဆီဒီး ပဟဲဒီးပကဒုးသ့ၣ်ညါသးအါထီၣ်ကွ့ၢ်ကွ့ၢ်. အဃိန့ၣ် ဆၢကတီၢ်နၣ်ရံၣ်ကတဲပာ်ပှဲၤလီၤ. ပထံၣ်သးလၢခံတပတီၢ်ဒီး အိၣ်ဆူၣ်အိၣ်ချ့ bye bye.